ပှၤ မူကီၢ်သ့ၣ်တဟါညါဟဲဟးလၢကၠီသ့ၣ်ဃံအိၣ်ဝဲဒၣ် အဝဲကၠီ အဝဲကၠီ ဟဲအိၣ်ဘၣ်နၤဧၢ ပကိးလၢဖံဒဲန့ၣ်နီၤ ဖံဒဲ, အဃိန့ၣ် ယဆိကမိၣ်ယကမၢအတ့န့ၣ် ယဒီကြၢးတဘ့ၣ်ပှၤ ပှၤတ့ညီနုၢ်တၢ်နၤ, အတ့ဃၢန့ၣ် ပှၤပိာ်မုၣ်တဘျုးဘ့ၣ်လံ. ဘၣ်မၤယိလဲၣ်လၢမံၤလၢဂၤဖျၢၣ်က့ၤ ဘၣ်တလဲက့ၤလၢသီဖျၢၣ်, ဖံဒဲဖျၢၣ်န့ၣ် နကနၣ်မုာ်လံမနၤ, ယကနၣ်မုာ်မး. မ့ၢ်ယဘၣ်မၤယိလဲၣ်က့ၤလၢဂၤဖျၢၣ်. ယကစးလၢကၠီသ့ၣ်ဃံဒ် ဘၣ်ယုၢ်တလဲန့ၣ်နၤကလဲၣ်မး ယဒၣ်ခီဒ် န့ၣ်ဘၣ်. အိ ကၠီဃံဟံၣ်ဖိဃီဖိအီၣ်မ့ၤဒုးပူၤအဝံၣ်ဝဲသ့ ဖီထီၣ်ညၣ်ကသူနီၤ, မူကတိၤဝ့ၢ်အိၣ်ဒီးတဒီၣ်က့ဒီး ညၣ်ဖိဃ့ဟဲတမ့ၢ်ဧါ, ဒ့ၣ်အီၤ, လၢန့ၣ်ခီန့ၣ် နီၢ်သုပျိဘၣ်န့ၣ်, သွ့ဘိ, သွ့ဖးအံၣ်နီၤ, သွ့ဖးအံၣ်ဝံၤဝဲ, ဖိခွါစီဘုခ့, အံၤဒုးဘၣ်ဒီးဖိဒိၣ်ကၢ်လံၤလီၤ, အံၤတဂၤ အဝဲဒၣ်ဖံဒဲမါနီၤ, တဲဖံဒဲန့ၣ် ကၢ်န့ၣ်ဃီန့ၣ် အီၣ်မ့ၢ်အါဘုခ့မိၢ် အီၣ်န့ၢ်ဒီးနဖိဂီၢ်, အံၤတခံဂၤဒီးကၢ်လီၤ, မၤကဲမၤဖးညီတၢ်ဒ်, တကြီလၢၤဘၣ်နီၤ. အဝဲဒၣ် ဖံဒဲအမါန့ၣ် ဒိမ့ၢ်လီၤတံၢ်ယဲကဲ, အဝဲဒၣ် ပှၤဒ့ဖိမူဒါကထံၣ်ဝဲယဲမး, ဒ့ဖိမူဒါထံၣ်လီၤဒီး, အဝဲဒၣ်ဒ့ဖိမူဒါအဲၣ်ဒိးထံၣ်ဝဲယဲ. အဝဲကၠီသ့ၣ်ဃံဖိမုၣ်ဝဲကိနီၤ, ဝဲကိဝဲလဲၣ် ခံဂၤတဂၤ, ဝဲကိလၢဂၤ. မီၢ်ထီၣ်ဝဲခိၣ်ကဲနီၤ, ဒီးမီၢ်ခိၣ်ကဲဒဲနၤ. ထံၣ်လံဘၣ်ထံၣ်လံ. ဖံဒဲကန့ၢ်ကွၢ်က့ၤနဂီၢ်မး, တဲကန့ၣ်ဒီး ဖံဒဲမ့ၢ်ကွၢ်က့ၤန့ၣ် အံၤ, မ့ၢ်ဘၣ်ဃးလၢယဖိခွါဂၤ အဝဲဒၣ် ဟဲအိၣ်သကိးကၠီသ့ၣ်ဃံဖိမုၣ်မး, အဝဲမဲာ်ဆှးပၠး, ပှၤဝဲပှၤမဲာ်ဆှး န့ၣ်န့ၣ်ကးဘၢမဲာ်ဒီး, အဝဲသ့ၣ်ဘၣ်က့ၤန့ၣ် မၤယါန့ၣ်က့ၤ ဖိခွါမၤသးမ့ၢ်လ့. ကွဲးမနီၢ်ယီၤ, ဘၣ်ဃးလၢတၢ်တက့တ တၢ်လၢတၢ်တက့တက့နမၤန့ၢ်မး, ဝဲနဘၣ်မၤယါပာ်သရၣ်, အတိၤဝဲယါန့ၣ်. ကွဲးနီၣ်ပာ်တိၤန့ၣ် မၤယီယီကဘၣ်နစုဖံဒဲဧၢ, ကဘၣ်နစုဒုး ယကကိးဘံလၢဒ့မိၢ်တချုးဘၣ်, ခွံလၢ် တၢ်ပာ်ဟံၣ်ဖိဃီဖိလံတဲဒၣ်ကမၣ်က့ၤန့ၣ် ကၠီဃံနီၤ. အကနၣ်မုာ်ဘၣ်လဲၣ် အကမၣ်န့ၣ် အကနၣ်မုာ်. အကနၣ်ဝဲမုာ်အီၤ. မုာ်ဝဲ. နတဲ ပနၢ်တၢ်ဟဲစံၣ်ဖျိးလၢဃုဝဲတဘၣ်နီၤ. ဃုဘၣ်ဝဲယၤ, တၢ်ပနၢ် ပနၢ်ဘုၣ်အဘုၣ်ဒီး ပနၢ်ဖိလဲၤခံကိၢ်အဲၣ်ဝဲဒိၣ်ဒိၣ်. အံၤယကျိၤဆိနၤလဲၣ် ခဲကိာ်န့ၣ်, ဝဲန့ၣ်ဘၣ်လၢ ကျိၤလီၤသၢ. မၤယီယီဘၣ်နစု. တၢ်လၢဒီတိၤစကဲဘၣ်တဲမၤပာ်စုအဂၤမၤ. ယမၢ ဖံဒဲမၤန့ၣ် ယဒီကြၢးမးနီၤ. ယဒီခါအံၤလၢညါယဒီတအိၣ်ဝဲ တုၤလၢအိၣ်ဘျီအိၣ်သၢဘ့ၣ် ယမၤလီၤမၢ်ကၠီသ့ၣ်ဃံတၢ်တဘ့ၣ်. ယသးပ့ၤနီၣ်တၢ်ဆူၣ်ဝဲ. ဘၣ်ဃးလၢတၢ်ကွဲး, တၢ်ကွဲးန့ၣ် တၢ်ပူၤယဲ အဝဲနၢၤဝဲ, ယသ့ၣ်ညါလၢအနၢၤဝဲဒီး. အဝဲဆီၣ်နၤလၢဒီခိၣ် ထံ, ဒီခိၣ်အတၢ်အုးသွံလိာ်လၢဝဲ, နၢၤလိာ်နၤ, မၤဘျီလဲၣ်. အဝဲ တဟါတဟါညါ ပဟဲထံၣ်ဖှိၣ်လိာ်သးလၢပုၢ်လၢဝဲၢ်နီၤ. မ့မ့ၢ် လၢဂီၤဒီး ပအိၣ်လၢတၢ်သူၣ်ဖှံသးညီမ့ၢ်ဧါ, အမၢဝဲနၤယၤဝဲ, သုဒိၣ်သ့ယဲန့ၣ်ဂ့ၤ, အိၣ်လၢပဒၢးသုဒိၣ်ဝဲဒၣ် ပကးဒိၣ်ဒိၣ်ဝဲမးလၢဝဲ, ယၤပယၤတၢ်ဖိသ့ၣ်ညါတၢ်လီၤမ့ၢ်ဧါ. ဒီးယၤ ကၠီတဒီ, ကၠီတဒီဒီး. တဲန့ၣ်မ့ၢ်မး ပှၤတဲဘူးနၤဘူးဘၣ်မ့ၢ်ဧါ. ပှၤတဲဝဲကၠီဂၤမၢထံသိယလီၤန့ၣ်. ပှၤဝဲနုာ်လီၤကလၢညီဝဲန့ၣ်, အိၣ်မ့ၢ်န့ၣ်ခံကဆဲးထီၣ်န့ၣ် ပှၤပျံၤဒီဒူၣ်န့ၣ်, ဆဲးထီၣ်ထွါန့ၣ်အါ. လၢညါ အဒ့မုၣ်လၢညါဂၤန့ၣ် တမ့ၢ်နနီၢ် အူကမိၢ်ဘၣ်န့ၣ် အတၢ်မံၤယါလဲၣ်န့ၣ်. လၢညါဂၤန့ၣ်. ပတဲဒီးက့ၤတၢ်လၢပူၤကွံာ်မ့ၢ်တၢ်နီတမံၤဘၣ်. လၢညါဂၤဒုး. ဘၣ်သးသ့ၣ်ညါက့ၤ. လၢညါဂၤဒုး အလီၤဆီ ဘိလံစးလီၤဆီဖျၢၣ်အံၤ. အမ့ၢ်အီၤ. ဘိလံစးဘူးဖဲန့ၣ်လီၤ. ဖဲန့ၣ်လီၤ. တၢ်မ့ၢ်တဘူးလၢၤဖဲဖျၢၣ်ဘၣ် ဒီးအိၣ်ဘူးသးယဲလဲၣ်. တၢ်မ့ၢ်တဒုးအတအိၣ်ဖဲလၢအဝဲ အကဲဒၣ်လဲၤအိၣ်ဝဲလၢတၢ်ယံၤန့ၣ်. ဒီးဘၣ်ယၤတၢ်တဂၤန့ၣ် ကမံအီၣ်မကြၢးဝဲ မ့ၢ်နံၣ်ခံန့ၣ် မုၣ်ကနီၤဂ့ၤကတၢၢ်တၢ်တဂၤန့ၣ်လီၤ. လၢညါတဲယၤန့ၣ် ပှၤလၢအိၣ်ကိးန့ၣ် သးလၢအိၣ်ကိးန့ၣ် ဟဲဆ့ၣ်နီၤကိးတဒ်လဲၣ်. အနၤယတချုးဖံဒဲခံ. အညီဘၣ်. အခါဖဲန့ၣ်ခါန့ၣ် အဲၣ်လၢဖံဒဲလီၤဘၣ်. အဲၣ်ဒံးဘၣ်နီၤ. ပျၢ်သးလံ. ပျၢ်သးလံဧါ. ပျၢ်သးလံ. အတအဲၣ်လိာ်သးလီၤန့ၣ်. မ့ၢ်န့ၣ် ပတဲဒၣ်အဝဲဒၣ်ဖဲ အိၣ်ကမဲတခါမး, အကမဲမး. မ့မ့ၢ်န့ၣ် နဝဲၢ်ကၠီတဂၤအံၤ ပှၤအဆၣ်အိၣ်ခံဖီၣ်လံမးနီၤ. ဒီးမ့မ့ၢ်သုးခိၣ်ဘၣ်ကွဲခံပျ့မး, ခံပျ့, ခံပျ့န့ၣ်, ခံဖီၣ်လၢခံပျ့တကဒ်သိးလီၤ. ပှၤတဲအါအါဘူၣ်ဘၣ် မ့ၢ်ပှၤမၤန့ၢ်ပတၢ်ဒီး နဟးတဲဆါပှၤညီယဲန့ၣ် ပှၤပ့ၢ်က့ၤဘၣ် ဒ်သိးလၢနတဲသ့မးတၢ်, မ့ၢ်ပှၤဂၤဘၣ် နဒီပုၢ်ဝဲၢ်ယဲန့ၣ်. ယဲဒၣ် မ့မ့ၢ်ယၤဒုး ယတဲလိၤလိၤ မၤတဘၣ်န့ၣ် လဲၤရူၢ်န့ၣ် ဖျိဝဲအံၤ မၤမုာ်နီၢ်အံၤ, အံၤလဲၣ်ဃီအံၤ နကွၢ်ဃီၤလၢန့ၣ် ယဒ့ဖိမူဒါန့ၣ် အအဲၣ်ဒိးထံၣ်နတဲတၢ်လီၤထံၣ်, အံၤ နတဲအီၤလၢန့ၣ် အထံၣ်နၤလီၤဂီၢ်န့ၣ်, ခဲကီးန့ၣ် အသၢဂ့ၤနၤတၢ်ကလုၢ်လီၤ. နတဲထံၣ်ယဲ, နကိးလၢသရၣ်မ့ၢ်ယၤ, ယသရၣ်, ဒ့ဖိတဲ, ဒ့ဖိတဲဒီး ပှၤကိးသးသရၣ် ပှၤတဲသးကဒါ အတဘျုးယဲ, ယတဲဖံဒဲးကိးနၤယၤဒီးယသရၣ်ဂၤဝဲတဲက့ၤလံ, တၢ်န့ၣ် ပတနၢ်ဟူနၢ်လံၤကျီဘၣ်, အတမျိုး ကနၣ်မၤသး ဘ့ၣ်ဆၣ်ဆၣ် ဘ့ၣ်ဆၣ်ဆၣ်, တမျိုး တၢ်ဘီၣ်နၤဒီး အဝဲဟးထီၣ်လီၤစီၤဃံၣ် အဝဲဒၣ် နမ့ၢ်တၢ်မ့ၢ်လူဖံဒီးလၢန့ၣ်ဒီးဘၣ်ကိးဝဲ, ဘီဘီၣ်နၤနၤ နါယိၣ်တဂၤ, အဝဲခါအံၤအကဲနါယိၣ်ဒံး, လၢကရူၢ် အတၢ်ဂုၤထီၣ်ကသီထီၣ်အပၢ်န့ၣ်, တဲဝဲမိၣ်သးကဲသရၣ်ဒီးယူၤထံန့ၣ် တဲဝဲ, ယတဲအီၤဒီးဘၣ်မလီၤလူဖံ, ဒီးတဲဝဲဒၣ် တၢ်လၢပှၤယူၤထံန့ၣ် သရၣ်ဝဲ ဒီဟံၣ်န့ၣ် တဲဝဲ, ယတဲတၢ် နမ့ၢ်တကဲသရၣ် ပတကိးနၤက့ဘၣ်လီၤ နၤတဂၤသ့ၣ်, အဝဲ လၢညါမတဂၤလၢဟံၣ်လ့ပူၤလဲၣ် မတၤမိၢ်လဲၣ်, အဝဲဒၣ်မး ဒ်ကျၢၤမိၢ်ဝဲမတၤမိၢ်လဲၣ် အိၣ်ဂၤ, တၢ်ပာ်ဒိၣ်ယုၢ်အဖိမံၤတဘၣ်ဒီး ဟးထုးန့ၢ်ပှၤမံၤလဲၣ်လဲၣ်ဒီး, အစီၤယိၤသးတဲဝဲဒၣ်, စီၤမံၤအိၣ်ဒိၣ်ဒီး ဟးထုးန့ၢ်ပှၤမံၤလဲၣ်လဲၣ်, မ့ၢ်ဝဲ, အကစၢ်ခီပညီ ကစၢ်ထွဲဒီးတဘၣ်ဘၣ်, ကစၢ်ထွဲဘၣ် ဒၤဝံးတဲဝဲ, လၢအဂၤတဟးကိးဘၣ်လဲၣ် တဲအိၣ်ဟးကိးလၢပှၤမံၤလဲၣ်လဲၣ်တဲဝဲဒၣ်, မ့ၢ်ဒီး အတဲယန့ၣ်ကဲတကဲဘၣ်, မ့ၢ်မတၤမိၢ်လဲၣ်, အအိၣ်ဟံၣ်လ့ပူၤလဲၣ်, နီၢ်က့ၤလီၤ ဖံဒဲးစုလီၢ်ဂဲၤအဃိန့ၣ် ယသ့ၣ်ညါလၢဟဲအဃိန့ၣ်, မၤမ့ၢ်မူနီၤ ကတပျၢ်ဘၣ်စုတၢ်တဘ့ၣ်အ့ၣ်မး နကွၢ်ကန့ၣ်လီၤ, အကနၣ်ယကျဲအ့ၣ်ဂၤဒ်အ့ၣ်ဖဲဘၣ် ခီနီၤ ခီတလၢ နကနၣ်အိၣ်ခ့ဘျီဒီး ပကဒုးကွၢ်ဒီပုၢ်ဝဲၢ်လၢ ဖံဒဲးတ့န့ၢ်ယတၢ်စုလီၢ်ခီၣ်ခါတထံၣ်, ဒိခဲဝဲပက ကျိလၢအဂၤဒီးတစဲးတမှဲဒီးနီၤ, ကွၢ်ဖံဒဲးတၢ်သ့တၢ်ဘၣ်ဒ်, ကအဲၣ်ဒုးကစုယဲန့ၣ် ယဖီၣ်တ့ၢ်ဂၤဒံးစုနၢတဘူၣ်နီတစဲးဘၣ်, အနပှၤကညီထုးသးန့ၣ်ကိးသးန့ၣ်, ဘၣ်ကဆၢၣ်ဝဲဒၣ်, အအံၤန့ၣ် အဝဲမၤဝဲဒၣ်န့ၣ် မ့ၢ်တၢ်မ့ၢ်တဂ့ၤဒိၣ်ဒိၣ်ဒံးဘၣ်, မ့ၢ်လၢအမၤမ့ၢ်အိၣ်ဘူးလီၤဂီၤထံးန့ၣ် အဝဲမၤစုလီၤထံၣ်န့ၣ် ကနၤ, ခိၣ်မိၢ်န့ၣ် ပာ်ထ့ဝဲဒ်န့ၣ် ဆှၣ်ဖးဒိၣ်ယၤ, အဝဲထ့အမါညါသူဝဲဆှၣ်န့ၣ် ကဲပံလီၤမၤဝဲဒၣ်, ဘၣ်သိတၢ်ဝံသးစူၤဖးဒိၣ်ညါ, ဖးဒိၣ်ညါ, အဝဲမၤဒ်န့ၣ်သူဝဲကန့ၣ် အခါဘျီ, အမါတဲထံအီၤကုဒီး, ဘၣ်ဘၣ်တဲဒၣ်, မၢမၤလီၤဘၣ်, မၤလီၤဘၣ်နီၤ, တုၤလၢပာ်ဒူလီၤတဲ မ့ၢ်ထံဒုးကသ့ဧါလီၤ, သီတဂၤဖီလီၤဒီး, မ့ၢ်ထံကသ့ဧါလီၤ နီၤ, ပှဲၤနီၤ, ဟဲကၠီဒ်မးယါ, တဘျီညါအံၤဝဲအဃ့အီၣ်နုာ်နါဒီးယါ, ဃ့လၢၤဘၣ်, မ့ၢ်ဝဲလဲၣ်, မိၢ်သးအီၣ်ဝဲတၢ်တဟူးထီၣ်လၢၤဘၣ်, အမ့ၢ်ဧါ, ပှၤတဲန့ၣ် အမ့ၢ်လီၤယါ အဘၣ်လီၤ, ဟါ, ဘၣ်ယၤ, နတဲလၢညါတဲလဲၣ်, ဒ်ဒီးလၢခံနဘၣ်ကျိးလီၤနီၤ, လၢခံနဘၣ်ကျိးလီၤဘၣ်, အဃ့မး, အဃ့ဝဲဒီး, တၢ်န့ၣ်အယံာ်ယါ, က့ၤတုၤဒီး, မိၢ်သး မၤကဲထီၣ်တၢ်မၤပ့ၢ်ပိာ်ညါန့ၣ်မး, အတၢ်လၢတၢ်တဘၣ်ဂီၢ်လီၤဘၣ်, အဝဲတဲက့ၤ, အပြၢကလါက့ၤ, ဆိကမိၣ်နမၤနီၢ်ကီၢ် အပြၢကလါ, မၤဖုးဝဲဒ်န့ၣ်, အတဲအကွၢ်လီၤက့ၤအတဲန့ၣ်, လၢခံန့ၣ် နတဘၣ်ဟူးထီၣ်လၢၤဘၣ်နီၤ တဲနၤ, ကီယိသးထီၣ်ဝဲ, အသးထီၣ်ဝဲလံ အယဒ်ယပှဲၤကတဲာ်လီၤ, ပှၤညီအိၣ်လၢမၤလီၤလူသးယါဂၤပူၤ, အမ့ၢ်ဟူးထီၣ်ဘၣ်, အတဘၣ်လၢပှၤတီၤထီၣ်သ့ၣ်ဘၣ် လၢတၢ်ကျၢၤတၢ် လၢနၤန့ၣ် မ့ၢ်ကီး နတဲဒၣ်တယၤလၢစဲးပူၤန့ၣ် ကၠီဃံဘၣ်ယၤနတဲ, ခဲမုၢ်ဆ့ၣ်န့ၣ် နကကလီၤလီၤက့ၤ နမံၤပှၢ်နီၤ, နတဲနကပှ့ၤနီၢ် ခီၣ်ဖံးကၠီၤကျဲဖဲ အတဲဝဲဒ်လဲၣ်. ဒိးသ့ဧါ. ဒိးသ့ဘၣ်. ဆိကမိၣ်ပှ့ၤခီၣ်ဖံးကၠီၤကျဲဝဲဒၣ် ခီၣ်ဖံးကၠီၤကျဲဂၤနီတမံၤဘၣ်. ဒီးယမါတဲဝဲ အခိၣ်ဖၢၣ်ဒီးအိၣ်လံ အန့ၣ်ဒီးအိၣ်ရၤလံ, ကပှ့ၤက့ၤမနုၤလဲၣ်. ယတဲပှ့ၤဘၣ်တပှ့ၤခီၣ်ဖံးကၠီၤကျဲခိၣ်န့ၣ် ဒိးဝဲသ့ဧါဒီး သ့ၣ်ညါဒီးတပှ့ၤတၢ်ဂၤတဘၣ်လၢၤ, လဲၤပှ့ၤဆ့ကၤတဘ့ၣ်. ကဲဒုးကွၢ်နၤ ကၠီသ့ၣ်ဃ့ၣ်အမံၤပှၢ်နီၤအံၤ, တၢ်ဟဲအိၣ်ဒီးအဝဲဒၣ်အီၤ, ဟဲအိၣ်ဒီးလၢတီၤပျၢ်ဒ့, မ့မ့ၢ်လၢ အတၢ်အဲၣ်တီခီဒုးတအိၣ်လၢၤဘၣ်မး, အိၣ်က့ၤဝဲဒီးဟဲအိၣ်လၢ ဒီးဖိလံၤဒီးမုၢ်ထီၣ်ဖိမုၢ်ထီၣ်လံၤယ့ၤ, နတဲလၢညါနမါတဲနၤ မဲၢ်နံၣ်ခံန့ၣ် နဒိၣ်တၢ်က့ၤကတၢၢ်လီၤ. နတဲမ့ၢ်ခီၣ်ဖံးကၠီၤကျဲဒုး နဒိးသ့ဘၣ်နီၤ. တဲနၤ နမ့ၢ်ဒိးခီၣ်ဖံးကၠီၤကျဲန့ၣ် ဒိး အိၣ်ဒၣ်ဝဲခီလိၣ်ဘၣ်. တၢ်ခံးယဲၢ်နီၤ မူကီးသ့ၣ်တၢ်ဂ့ၢ်တလိၣ်ဘၣ်, ခံနၤယဲၢ်တၢ်ကီတၢ်ခဲတအိၣ်ဘၣ်. အဝဲစးထီၣ်လၢ အဝဲဒၣ်ယမံၤပှၢ်ဟးက့ၤအိၣ်ယၤဒ်န့ၣ် အဝဲသးခုတဆံးကီးဘၣ်. ဘၣ်လီၤနၤ. အဝဲသးခုဒ်သိးလၢ အဝဲကခွဲးထီၣ်ခွဲးလီၤဟိထီၣ်လီၤအါယၤလံ. အခီပညီမ့ၢ်ဖီၣ်ဟုအမါဒီးအမံၤပှၢ်သုတသ့ၣ်ညါဘၣ်. မ့ၢ် အမံၤပှၢ်သ့ၣ်ညါဝဲဘၣ်န့ၣ်. အမံၤပှၢ်သ့ၣ်ညါ သ့ၣ်ညါလၢၤဘၣ်, ဒီးအိၣ်ဒီးသ့ၣ်ညါလၢၤဘၣ်. ဒီးတၢ်တအိၣ်ဘူးဒီးယဲန့ၣ်, လၢအပူၤကွံာ်တဲဝဲယၤလဲၣ် နတဲတၢ်နီၤတၢ်ဘျးဘၣ်သးဒီးမံၤပှၢ်ဒိၣ်မး တဲဝဲယဲန့ၣ်အီၤ နတဲဘၣ်န့ၣ်. ဒီးပှၤကညီဒီးအတ့ဒီးလၢညါ မ့ၢ်တၢ်မံၤဒၢးဖိပူၤတအိၣ်ဘၣ်. ပှၤတ့ဒီးလၢညါ ပှၤကွၢ်ဒၣ်ဒီးပှၤကညီ အတ့ဝဲအပူၤဖးလၢဖးကပူၤအိၣ်ဝဲနီၢ်ခၢၣ်ဒၢၣ်ဖဲန့ၣ် တဆူန့ၣ်ဧါ. မ့မ့ၢ် မံၤဂၤပာ်ဂၤပာ်မး ယထီၣ်ပှၢ်သီခါဒီး ယကွၢ်ဒီး အဝဲဒၣ် တခံးတၢၢ်လိၣ်ဒီး လဲၣ်တထူၣ်လဲၣ်ထူၣ်တဘၣ်နီတမံၤဒီး အအံၤတထူၣ်န့ၣ် ပှၤအကပၤအိၣ်မးလဲၤသူလဲၤဂီၤဂီၤဒီး ဘီဂ့ၤဒီးလဲၣ် လီၤကဝဲဒၣ်ထူဝဲ အယီၢ်ထူဝဲ အယီၢ်ထူဝဲ အခီပညီအခီၣ်မဃါန့ၣ်ဒီး အခီၣ်မဃါဒီး အခီၣ်မဃါ ပာ်ဝဲလိၣ် အခီၣ်လၢခိၣ်ကျိၤ အကျံလၢ အခီၣ်လၢခိၣ်လၢကွံာ်တၢ်ကတူာ်လၢ ပလဲၤဖံဒဲးန့ၣ် ဝဲဒီးပၢ်လၢယၤ ယမ့ၢ်လဲၤဘၣ်ယဘၣ် ယဘၣ်သ့ၣ်ညါနီတဘျီ အိၣ် မ့ၢ်န့ၣ်အိၣ်ဝဲလဲၣ် ယတဲအီၤ မ့ၢ်ဒ်န့ၣ် ယတဲအီၤလၢခံလီၤဒုးယၤဘျီယၤ ယတဲဝဲဒၣ်အံၤ တၢ်ကနူၤတၢ်ကနၢၣ်ဒၢးဖိပူၤတအိၣ်နီတဖျၢၣ်ဒီး နဟိးထီၣ်ဒီးမိၢ်သ့ၣ်ညါဝဲဒီး လၢညါမၤရၤန့ၢ်ပှၤလံဒီး အဝဲဟိးထီၣ်သ့ၣ်ဘၣ် အဝဲတဲခါတတံၤလီၤန့ၣ် အခါတတံၤလီၤန့ၣ်ဘၣ် တဲခါတတံၤလီၤ ပှၤတဘျီဃီပှၤလဲၤက့ၤအခီၣ်ဖံးခိၣ်န့ၣ် ပှၤယကွၢ်ကစၢ်ဘၣ်ဒီးပှ့ၤထီၣ်ယဲ ဘၣ်လၢအမူၤသံးအီသံး ဘၣ်ကွဲးသံပာ်လၢပာ်စဲပာ်စဲ တၢ်မ့ၢ်န့ၣ် တၢ်မ့ၢ်မ့ၢ်တဲတဲန့ၣ် မ့ၢ်တဲတဲန့ၣ် ပမၤသ့ဘၣ်မး အဲၣ်ဒိးလၢနမၤပျးပှၤ အဲၣ်ဒိး အဲၣ်ဒိး ကၠီလၢနစုလီၤ မ့ၢ်နတၢ် ကမီၣ်ကဲန့ၣ် နတၢ်အိၣ်သးလၢ အဝဲဒၣ်ခဲကိာ်တဘ့ၣ်န့ၣ် ဒ်သိးကဂ့ၤန့ၣ် နကပျဲယၤလဲၣ်န့ၣ် ပမိၣ်သးထံၣ်ဒီးမး ပမ့ၢ်မၤသ့ပမိၣ်သးထံၣ် မိၣ်သးထံၣ်နစုလီၤန့ၣ်သတဲနၤ ပတဲဒၣ်တဲဆၢဒၣ်မဲာ်မဲာ်မဲာ် ခဲကိာ်န့ၣ် တဲဒၣ်ဒ့ဖိမူဒါဒ် နဝဲ အမိၣ်သးထံၣ်နၤဒိၣ်မး န့ၣ်ကိာ်န့ၣ် အထံၣ်ဝဲနၤတဘျီလီၤ အသးအိၣ်လၢနၤဂ့ၤမး အမိၣ်သးထံၣ်နၤပှၢ်တၢၢ်လီၤ တန့ၣ်သ့ၣ်ညါဘၣ်ဃးအိၣ်ကစးကျီၤ အဝဲဒၣ် ကစးကျီၤနမါလၢကိးလီၤမုၢ်ဂၤဂၤသ့ၣ် အအိၣ်လၢကိးကျဲန့ၣ် နဘၣ်လူၤခုသ့ၣ်ညါပုၢ်ဝဲၢ်န့ၣ် နမၤသးတီၢ်တံၢ်ဒ်သိးလၢ ပှၤတၢ်အိၣ်တၢ်ယၢၤကဆီအိၣ်ဒုတဆံမ့ၢ်ဘၣ် လၢပုၢ်လၢဝဲၢ် နဘၣ်ဃုသ့ၣ်ညါသး ဘၣ်ဃုစးကွီၢ်လိာ်သး အံၤဒီးအဝဲဒၣ် အအဲၣ်ဒိးထံၣ်နၤယ့ၤ တတဲဃီန့ၣ် အဝဲဒၣ်ယလဲၤကိးန့ၢ်နၤ ယအဲၣ်ဒိးဟ့ၣ်ထံၣ်အီၤယ့ၤ တဲဘၣ် ယမ့ၢ်ခိးအိၣ်ဘၣ်ဘျီအကးယၤယ့ၤ ဖံဒဲး ဖံဒဲးန့ၣ် အယီၤနမ့ၢ်မးမး လၢန့ၣ်ဒၣ်နအိၣ်နယဲၢ်ဘၣ်မ့ၢ်ယၤန့ၣ် နကးဝဲပနၢ်ပှဲၤဒ်လဲၣ် နကးဝဲ ဟဲပျၢ်ဆဲးအဲၣ်ဝဲလၢတီၤပျၢ်ဒ်လဲၣ် လၢနကးဝဲဒ် ကၠီဃ့ၢ် ယကနၣ်ပၠးဒ် နပနၢ်န့ၣ် ဘၣ်ယၤယလဲၤနီၣ်ဝဲန့ၣ် နတဲအိၣ်ပှဲၤဒ်လဲၣ်န့ၣ် 18 ဒု အဆါယါန့ၣ် ဘၣ်လဲၣ် ဝဲမိၣ်သးသ့ၣ်ညါနပနၢ်လီၤန့ၣ် အဖိခွါတဲလံ အဘျၢၣ်မတၤပနၢ်လဲၣ်ဒိ ဘၣ်ပူၤလဲၣ်. ယအိၣ်ကီၢ်ထံယခွဲးဘၣ်န့ၣ် ယတဲ အီၤလၢၤဘၣ် ခဲကွဲးတၢ်တဘၣ်လၢၤဘၣ် အိၣ်ကီၢ်ယကပာ်မတုၤ ပာ်စၢၤ video စဲးပှၤခဲကီၢ်မၤဟးဂီၤဖံးဒဲး စမါထံၣ် အဝဲ ကၠီသ့ၣ်ခံ ကွဲးကဒါလၢပှၤ ကွဲးတၢ်သ့ကြဲးကြဲးယလီၤ. တၢ်သ့နီၤ ဖံးဒဲးနီၤ. ဘၣ်မၤလံာ်မၤလီၤတၢ်ယၤ ပှၤတၢ်ဝဲပပာ်လံအါ ဘၣ်ပူၤလဲၣ်န့ၣ် ပှၤချုးဒါနၤန့ၣ်တယၤ နတဲ အန့ၣ်ဘ့ၣ်အါယဲၢ်နီၤ. နဘ့ၣ် နတုၤထီၣ်ဝဲဒၣ်ဝါယီၢ်ဒ့နီၤ. ဝဲတၢ်ဒီး ဘၣ်စိာ်က့ၤယၤသ့နၤန့ၣ် ဘၣ်စိာ်က့ၤယၤသ့ဖုဒဲး. တၢ်န့ၣ်ပလီၤလၢကလံၤကျါဖုဒဲး. နတဲပှၢ်တၢၢ်လီၤမ့ၢ်ယၤ မ့ၢ်တဲကးကီဘၣ်မ့ၢ်ယၤ ကးကီဘၣ်. မ့ၢ်ယၤနထံၣ်န့ၣ်မ့ၢ်ယၤ ထံၣ်အီၤတတဲတၢ်တဲ ယတဲပျးနၤဘျီယၤန့ၣ် ပှၢ်တဲဃာ်မး မ့ၢ်အီၤ နဘၣ်နီၣ်သးလဲၣ်တဲမး ဘၣ်လၢ ယမူဒါမ့ၢ်ကွၢ်ဒၣ်န့ၣ် ဒီးတဲမးဘၣ်တကးဘ့ၣ်မး ယတဲယၤန့ၣ် အဒဲသးပ့ၤနီၣ်သးဒီးနၤန့ၣ် အီန့ၣ်ဒၣ်န့ၣ် မ့ၢ်ယၤန့ၣ် ကန့ၣ်အိၣ်ဘၣ် အီယၤတဂၤလီၤ မ့ၢ်ယၤအိၣ်နီၤ နဖးယိၤဖးတီညါမ့ၢ်နၤလီၤ ပှၤပုၢ်န့ၢ်ဝဲတဲယၤန့ၣ်ဝဲ မ့ၢ်ဒဲးဘး နကလီၤတပူၤဝဲတဲနၤပုၢ်န့ၣ် ဘၣ်တဲလၢယဒၣ်ယတဲနၤန့ၣ် ယကလီၤနၤပူၤ နဟါ လၢနၤယကလီၤနၤပူၤဝဲ ယထိနၤထါန့ၣ် ယကလီၤနၤပူၤလီၤ လၢနၤကလီၤယပူၤဝဲ တဒဲးဘးဘၣ် မ့ၢ်ဝဲလဲၣ် အဝဲန့ၣ်တဲကဒါဒဲးဘး အဝဲန့ၣ်တဲကဒါဒဲးဘး မ့ၢ်ဝဲလဲၣ် ဒဲးထံၣ်မ့ၢ်န့ၢ်ဘၣ်ကဲဒိးလီၤထံၣ်ယကယၤဒ်မ့ၢ်ယၤ န့ၢ်တဘးဂၤ ယတလဲၤထီၣ်ဖျီၣ်က့ၤခီလံဘျီညါပှၤ ယၤလီၤ ပှၤဝဲ တမ့ၢ်ဘၣ် နတၢ်နဘၣ်ခူၣ်ဂဲၤသု ယခူၣ်ဘၣ်သ့လၢၤ မၤကပျၢ်ပျၢ်သု ဒီးသွဲၣ်ဒီးနသွဲၣ်ကၠီသု နတၢ်မ့ၢ်မးန့ၣ် မ့ၢ်ကၠီနၤန့ၣ် ဘၣ်ပှၤတၢ်ယဘ့ၣ်ဃဲၤဒိၣ်မးမးန့ၣ်က့ၤ ပာ်လီၤလံန့ၣ် အဘၣ်ရၢထံၣ်ခွဲးနုာ်ဘၣ်တကဲးတမှဲး နုာ်ဘၣ် ပှၤလၢကမၢဝဲထဲးဖိသၣ်လဲၤလၢာ်န့ၣ် ယဖျီၣ်နခိၣ်သ့ၣ်နမၢပလ့ယါန့ၣ် ပှၤတၢ်ပမၤခါဒီးပတဘၣ်လ့နၤဒီး အီတဲ အမၢပှၤထဲးဖိသၣ်ခံလၢ အမၢပှၤအကသံၣ်ထီၣ်န့ၣ် ဝဲကိးမသိန့ၣ် ဟံးနၤလၢထဲးဖိသၣ် လၢနတဲမကီၢ်န့ၣ် မ့ၢ်ယၤဒဲးဘးဘၣ်နီၤ အဘ့ၣ်စါလဲၣ်နတဲပၠးထံၣ်ဒီး မ့ၢ်ယၤတဲဘၣ်ဒဲးအလီၢ်န့ၣ် နကးကိးမ့ၢ်နတဲနီၢ်ကီၢ်လဲၣ်မကီၢ်န့ၣ် နတဲမကီၢ်လၢနတဲကပျၢ်ဒီးမ့ၢ်ယၤ 20 30 လၢ မ့ၢ်ယၤ ယၤလၢတဲဒၣ်န့ၣ် ဘၣ်ပျၢ်လၢကၠီဒုန့ၣ် မံမီၢ်ဂီၢ်မ့ၢ်ဘၣ်နီၤ အနီၢ်ကီၢ်လီၤနီၤ ဝဲန့ၣ်ကကိးဂဲၤဝဲလိၣ်န့ၣ် နသ့ၣ်ဒုး အဝဲဒၣ်ဒီကျိးလၢဘၣ်မၤတုၤလၢအဝံၤမး အမ့ၢ်တဝံၤဘၣ်ဒီး ကွၢ်အံၤ နမၤဒ်အံၤ ယကအီထံအီနိကွၢ်အံၤ အံၤနီၤ ပကကွၢ်ဒီးဝဲဒၣ် ဖံးဒဲးအီၣ်မ့ၤဒ်အခီယၤတချုးလီၤဘၣ်ဂၤ တဲတဲန့ၣ် အီၣ်မ့ၤလၢယၤမုၢ်ကီၢ်လီၤ ဘၣ်လီၤ နဘၣ်ကိၢ်လီၤမးဘၣ်ဘၣ်န့ၣ် ခွဲးတၢ်ကျၢၤန့ၣ် အီန့ၣ်ဃီဒီး မ့ၢ်ယၤနအိၣ်ဒဲးန့ၣ် နအီၣ်မ့ၤလၢနမၤယၤဘျီယၤ နခိးနီတဘျီဘၣ် နီတဘျီဘၣ် တဟါညါပာ်ဖီအံၤန့ၣ်မ့ၢ်လဲၣ် အီၣ်တၢ်လိၣ်ထီၣ်ညါအီၤ မ့ၢ်တလဲၤညါကွၢ် လဲၤလိၣ်န့ၣ်ဒ့ၣ် လဲၤလိၣ်န့ၣ်ကဒီးပှၤ အဝဲဖံးဒဲးဟဲယအိၣ်ဒုးအီၣ်ဆၣ်ဝံၤလဲၤလဲၤဒီး အပှၤဂၤအံၤပ့ၢ်ဝဲလဲၣ် တၢ်လိၣ်န့ၣ်ထိၣ်တိ ယဘၣ်ကဲမူဝဲလဲၤကဲ မ့ၢ်မူကီၢ်လိၣ်ဒီး အဝဲန့ၣ်လီၤတံၢ်နၤ ညၣ်ဖိလၢခီၣ်ညါနၤ အဘၣ်ခိဘၣ်ခိဒီမါဝၤမ့ၢ်ခိၣ်သးဒုးခဲကီး အဝဲအခံသူဃ့လၢာ်လီၤ တဲက့ၤဝဲ, ယၤန့ၣ်ဂီၢ်, အီ မ့ၢ်ယၤယတဲဒၣ်န့ၣ် ကမၣ်ကဲမ့ၢ်နီၤ မ့ၢ်ယၤန့ၣ်, မ့ၢ်ယၤ sorry sorry မ့ၢ်ယၤန့ၣ်, ယတဲဒၣ်ကမၣ်ကဲမ့ၢ်ယၤ, ကမၣ်ဖးဒိၣ်ယၤမ့ၢ်ယၤ, မ့ၢ်ယၤန့ၣ် ယိၤဖိတဲဒၣ် ขอโทษมากจริงๆ นะพี่, နၢ်ပှၤ, နကဲတဲဝဲကီၤလၤဝါဖျၢၣ် အီၣ်မ့ၤန့ၣ် ကီၤလၤဝါတဲယၤလဲၣ်ဝဲ, နတထံၣ်နီတဘျီ, ဘၣ်ယၤလၢညါဘျီဒီး နတဲဆၢမ့ၢ်ယၤလၢကီၤလၤဝါဘျီအံၤမး, နကဲတဲဆၢလၢနတဲဆၢယၤလၢညါဖျၢၣ်န့ၣ် ဝဲ, ယကမနၤ, ယကမနၤ, အဝဲဒၣ် how are you ယကနၤန့ၣ် နတဲဆၢယၤလဲၣ်လၢညါ, မ့ၢ်ယၤနၤဒ့ခံန့ၣ် ကီၤလၤဝါကိးယၤအံၤ ယသိၣ်လိဘၣ်နၤလၢညါဒူၣ်နီၣ်က့ၤလၢယၤ, သ့ၣ်ညါလီၤဘၣ်, ဘၣ်လဲၣ်ဒဲး တဲမ့ၢ်ကျးယဲၢ်ယဲၢ်, ဒီးပမိၣ်သးကးလၢနၤကွဲး, နသၣ်ကိးဒ့ဖိလၢအီစထြ့လယါအမဲာ်အီၤအံၤ, ဒီးအံၤ အထံနၤအံၤ အထံနၤ, ဒီးနတဲဘၣ်သ့ ဒ့ဖိအီၣ်မ့ၤဧါ, နကိးလၢသရၣ်မ့ၢ်, နကွၢ်လၢယသ့, တဲလၢ, အီၣ်မ့ၤအီၤ, အီၣ်မ့ၤလၢမလဲၣ်, မ့ၢ်ထိးညၣ်, ထိးညၣ်, အီၣ်ယၤဒီး, ပှၤန့ၣ်ဘၣ်သိၣ်လိဂၤန့ၣ်ကဲ, ပှၤသိၣ်လိထိၣ်ကံၢ်ဖိဘျီဘျဲယလီၤ အဝဲအဲၣ်ဒိးထံၣ်နၤ, ယၤန့ၣ် အဲၣ်ဒိးထံၣ်နၤဒီး အသူၣ်မုာ်သးမုာ်အဲၣ်ဒိးထံၣ်နၤယဲ, န့ၣ်ကီးန့ၣ် အထံၣ်နၤဘျီလီၤ အသးအိၣ်လၢနၤယဲမး, နကနဲဒၣ်နထံၣ်ပှၤညီဘျီန့ၣ်သ့ၣ် နကပာ်မၤလီၤမၢ်မ့ၢ်လဲၣ်န့ၣ် နကဘၣ်အဲၣ်ဆၢပှၤညီယဲယဲ, အပာ်ဒိၣ်သးယၤပှၤဂၤအံၤ, လၢပနာ်န့ၣ် အဝဲဖူလဲၤအခံကိးရၤလၢတၢ်ဆါဖုၣ်အီၤဂၤအံၤ ပှၤဂၤပနၢ်ဒီး ဘှါဒီးအဝဲပနၢ်လိၣ်နီၢ်နီၢ်ပူၤ, စံၣ်နီၢ်ကျါစံၣ်, အဖူလဲၤဝဲတၢ်ခံကိၢ်ဝဲ, ယပှ့ၤဒီး, အဖူလဲၤညီတၢ်ခံကိၢ်ဒီး, နီၢ်မ့ၢ်အ့ၣ် နီၢ်မ့ၢ်နခိးယၤဘၣ်ဆိနၤလိၣ်ဘၣ်, နဝဲ, နသ့ၣ်ဒုးတဟါညါဒ်ဒီး နတၢ်လၢအဝံၣ်လဲၤလဲၤမး မ့ၢ်တဲတဲန့ၣ်, တၢ်မ့ၢ်တၢ်ဒီဒုတပၣ်ဘၣ်, အဝဲ နသ့ၣ်ဒုးခဲကိာ် ဘၣ်မၢ, အီၣ်မ့ၤဘၣ်မၢထီၣ်, ဘံထီၣ်ဒီကျိးထံၣ်, ပှၤကကွၢ်ဂၤသ့ၣ်ညါတီဒီးအဝဲဒၣ်, တမုၢ်တကိးသ့ၣ်, ကဲ, အဝဲဒၣ်တဟါညါအံၤဒုး ဟဲအိၣ်သကိးကၠီဃံၣ်, ကၠီဃံၣ်ဒီးအဝဲဒၣ်, ကၠီဒဲ, ဖံဒဲနီၤ, ဖံဒဲဝဲ, ဂဲၤနၤချုးလံ ဂဲၤနၤချုးလံ, ဖံဒဲဒုးမၤသံသိလီၤ, သနာ်က့ဒီးယစံးဘျုးဘၣ်အီၤဒိၣ်မးလၢအဝဲ, ကူးတရံးန့ၢ်ယဒီကျိးဒီး ကၠီသ့ၣ်ဃံၣ်ဃီဒီးမၤစၢၤယဲဒီး, ဘံန့ၢ်ယၤကၢ်ကၢ်နၤန့ၣ် ဒီတဘ့ၣ်အံၤန့ၣ် ယဒီန့ၣ် လၢညါတအိၣ်နီတဘ့ၣ်ဘၣ်, ခဲခဲအံၤန့ၣ် အိၣ်သၢဘ့ၣ်, တၢ်တဘ့ၣ်ပာ်လၢဆံးကတၢၢ်, ဒ့ဖိမူဒါ ပာ်တီန့ၢ်ယၤတဘ့ၣ်က့ၤ, ပာ်တီန့ၢ်ယၤတဘ့ၣ်ဃီန့ၣ်လၢ အဝဲယဟးကၠီတဘျီဘျီ, ဘၣ်ဆၣ်တၢ်တဘ့ၣ်ဃီဒီး စံၣ်ဂ့ၤ, စံၣ်ဂ့ၤဝဲဒီးတဲာ်နီၤလီၤ လၢအဝဲတဘ့ၣ်န့ၣ် ယကပာ်ကျီဘီၣ်ဒီး ကၠီသ့ၣ်ဃံၣ်လၢပှၤဝံဘီၣ်ခါမး, အဝဲန့ၣ်လီၤတံၢ်ဝဲန့ၣ် မ့ၢ်ဝံဘီၣ်ခါဒီးဘၣ်ကျီဘီၣ်, ဖံဒဲဒိၣ်မး နမ့ၢ်ဒီးနမၤလံၤမၤလီၤတၢ်က့ၤ နတ့တၢ်ဘၣ်က့ၤမးနီၤ, မၤနီတဘျီဘၣ် တဲမ့ၢ်လီၤတံၢ်ယဲန့ၣ်, နဘၣ်တဲယၤန့ၣ်ယဲ, ကၠီသ့ၣ်ဃံၣ်ဒီးဘံန့ၢ်ယၤဒီး ပှၤဝဲနကိးလၢယီၢ်ဒ့လိၤဒီး, ကနၤလီၤ, သ့ကနၤ, ယဆိကမိၣ်န့ၣ် ယအဲၣ်ဒိးတဲလီၤတံၢ်တၢ်တ့ၢ်ဒံးယဲ, အဝဲဒၣ်နသရၣ်လၢအီစထြ့လယါန့ၣ် တဲဂီၤတ့ၢ်နမဲာ်ဖျါယဲ, လၢနသးအိၣ်တဲလီၤန့ၣ်မး, စံၣ်ဒံးစံၣ်ဒံးဘၣ်ထုးလီၤ သ့ၣ်နၤကၠိလီၤဘၣ်ဆၣ်န့ၣ်, ယၤလၢနသးပူၤနီၤ နအိၣ်သ့ၣ်နီၣ်ယဲ နကတဲဝဲအံၤ, သ့ ဒီးသ့ဒိဒီး, နကွၢ်လၢရၣ်မ့ၢ်အရၣ်ဧၢ, နသ့ၣ်အခါဒုး ယတထံၣ်နၤဘၣ်မး, အဝဲဒၣ် လၢနၤဒုးနကထံၣ်ယၤမး, နသ့ၣ်အိၣ်သ့ၣ်နၤထီဘိဒံး နကတဲသ့ယၤယၤန့ၣ်န့ၣ်, ပမၢနတဲယသ့နၤပှၤညီဒီး, နာ်က့ဒီးတဲအီၤကဲဒီး, အဲၣ်တဂၤမ့ၢ်တဂၤကွၢ်လိယၤတဂ့ၤ, တဲသ့မးယၤန့ၣ်န့ၣ်, ဝံသးစူၤနီၤ မ့ၢ်သးထီၣ်တၢ်နၤ နသးထီၣ်တၢ်သ့ဘၣ်မ့ၢ်ဧါ ဝဲ ပှၤတဲဒၣ်နမ့ၢ်ခိးသ့ၣ်ခိၣ်ဆဲဘၣ်ဃး နအီၣ်ဃုာ်လၢဝံၣ်အိၣ်ပၢၤဂ့ၤ, ပှၤတဲယိၤဝဲမး, မ့မ့ၢ်လၢဘုၣ်အထိၣ်ဒ့တဂီၤအီၣ်ဒံၣ်ဒံး, မ့ၢ်လၢပှၤကညီနဘုၣ်, နတဲနတ့ဒဲတဝံၤဒီးဖဲ ပလဲၤမံဘၣ်တကိးန့ၣ်, နတဲဖဲန့ၣ်န့ၣ် ထိၣ်လီၤအီထံလၢတၢ်မဲာ်ညါလိၣ်န့ၣ် အိၣ်တလိၣ်နီၤ အီၣ်ဂ့ၤမးနီၤ, လၢနကိးနသးဒုးဒ့လီၤ, အဝဲဒၣ်သ့ၣ်ခါဒ့, သ့ၣ်ခါဒ့, လီၤတံၢ်ဧါ, အလီၤအီၣ်ဘၣ်တဘၣ်, အတနံၣ်ညါလဲၤကွၢ်ဘၣ်နီၣ်ဘီဒံးဘၣ်, ယလဲၤမ့ၢ် ကၠီသ့ၣ်ခံမ့ၢ်တလီၤဘၣ်ဒီး နတၢ်ကမၤလီၤနီၤ, အမ့ၢ်တလီၤ ယဆိကမိၣ်ယကကွံာ်လၢအဃုာ် တုၤလၢအဃုာ်ခံန့ၣ်, လဲၤပျံၤန့ၣ် ဒ်သိးအဝဲဒၣ်ပာ်ကွံာ်ကၠီၤပဒဲန့ၣ်ဧါ, မ့ၢ်လံာ်လၢအဝဲလၢကျဲ, မ့ၢ်ဧါ, နဒဲတဲဘၣ်ဒီး ထံလီၤတံၢ်လၢာ်လံနအိၣ်န့ၣ်, နတဲချၢၣ်ခိၣ်နသၣ်မံန့ၣ်န့ၣ်, ဝဲချ့လီၤတဲဘၣ်မဟါဝဲဂၤခဲချ့ကဒံး, အန့ၣ်ကီး တၢ်အုးဖိးဝဲအသၣ်အံၤဂၤလၢ, တၢ်အုးဟဲက့ၤတဒူၣ်ယၤဝဲန့ၣ်န့ၣ်, ပှၤချၢၣ်လါဖး, ပှၤချၢၣ်လါဖး, ယခိးစဲဘျီလံာ်မူၤကိးဘျီ, လံာ်မူၤ, အအိၣ်မနုၤလီၤမူၤယါန့ၣ်, လံာ်န့ၣ်အီၣ်ချၢၣ်သၣ်မူၤယီၤ, ဒီးချၢၣ်ခိၣ်န့ၣ် မ့ၢ်အိၣ်လၢအစုၣ်အီၣ်မူၤယါ, ဘၣ်မူၤဒီးဝဲဟဲအီၣ်လိာ်, ပှၤယခးအိၣ်ဃုထံၣ်နွံထံၣ်အီၣ်, ဘၣ်လၢမူၤဟဲအီၣ်လိာ်, အခီပညီတၢ်လၢမူၤန့ၣ် စံးတၢ်န့ၣ် အဝဲအဲၣ်ဒိးဘၣ်ကၠီန့ၣ်, နဘၣ်တဲမလီၤတံၢ် အမ့ၢ်အဘၣ်ကၠီဒီးတဲလၢဘၣ်ကၠီ အမူၤဒီးဆိကမိၣ်မးအီၣ်ချၢၣ်သၣ်မူၤဘၣ်ယဲန့ၣ်ကီး, အီၣ်သ့မ့ၢ်ဟ့, အီၣ်သ့မ့ၢ်, နမၤလိယၤဂၤလၢနန့ၣ်, လိယၤဂၤလၢ န့ၣ်ဒီးမ့ၢ်ဃ့မ့ၢ်လၤယဲၢ် လၢန့ၣ်ပှၤကွၢ်နၤဒီထံဒီကီၢ်ညါ ဆိကမိၣ်တမ့ၢ်လၢပှၤကွၢ်တၢ်ဖဲ နအိၣ်ဘိအိၣ်အံၤ ဒ်သိးအဝဲဒၣ်နမါဝဲဒၣ်ကွၢ်နၤဘၣ်, န့ၣ်ဒီးမ့ၢ်ဃ့မ့ၢ်လၤဟဲဟဲမၤဝဲယဲၢ်န့ၣ်, တၢ်န့ၣ်ဒီးန့ၣ်ကသ့ယဲၢ်, အနတဲလၢ နက့ၤအဲၣ်နမါသီသီခါတၢ် အဝဲ အကဲနမံၤပှၢ်အမါယဲၢ်, မ့ၢ်ဧါ ကၠီ ဃ့, အဒီပုၢ်ဝဲၢ်မုၣ် ဒီးအဝဲက့ၤအဲၣ်ဝဲလၢနီၤန့ၣ် နက့ၤအဲၣ်လၢဒ့မုၣ် လၢအပုၢ်ဂၤ, အပုၢ်နတဲနက့ၤတိခိၣ်န့ၣ် နဘၣ်ပျံၤအီၤ သူၣ်ဂဲၤဖးကူရၣ် ယမၤဟိးသးဘူၣ်ဝဲလဲၣ်, အဝဲပၢဒီးမ့ၢ်တၢ်မံၤဝဲနၢၤဝဲဒၣ် က့ၤဆိခီမ့ၢ်, အဝဲအိၣ်ဆိ, မ့ၢ်တၢ်မံၤယလဲၤဘၣ်လၢအလီၢ်, အတၢ်လီၢ်တၢ်ကျဲမံၤန့ၣ်, အဝဲဒီးတဲဝဲ မ့မ့ၢ်ပှၢ်တဘ့ၣ်န့ၣ် ဖဲလဲၤဒုးလဲၤလၢကဟဲ, အဝဲဒၣ်လီၢ်ကၠွါသးမး, အဝဲနၢၤလၢယီၤ, တဲအကိးနမံၤကိးနထံတဲဝဲယလဲၣ် တဲခီၣ်ထံး, အကိးအံၤမ့ၢ်န့ၣ်, တဲဟဲအီၤမ့ၢ်န့ၣ်ဧါ, ဒူမး, မတံလီၤ, အီၤမ့ၢ်န့ၣ်ဧါ ကွၢ်ယၤ, ဒ်တဲအီၤယၤ အတူၢ်ကိာ်ပူၤလၢဝဲန့ၣ်, ကနၣ်တၢ်ဘၣ်ဒိအဃဲၤက့ၤဘၣ်လီၤ, ဒီးအပှၢ်တၢၢ်မး, အပှၢ်တၢၢ်လၢခီၣ်ထံး တၢၢ်ဝဲ, အီၤမ့ၢ်န့ၣ်ဧါ တဲဝဲ, ဒူမး, ယဲဒၣ်ပလဲၤသီမး, ဘၣ်ပျံၤခိၣ်ပျံၤထံမး, ဘၣ်ပျံၤဘၣ်, ဘၣ်ပျံၤဘၣ်အီၤ, အမ့ၢ်တုၤလၢယသ့ၣ်ညါအကွဲးဘျီလိၣ်ဘၣ်သ့ၣ်ညါ, ယၤလၢအစ့ၢ်ပာ်လၢအဆၢပာ်န့ၣ် ဆူၣ်လၢမၤလၢအစ့ၢ်ပာ်ကပူၤ, အံၤန့ၣ်မ့ၢ်ယၤန့ၣ် ဆိကမိၣ်ဝဲ ဖဲဒဲးဝဲဒၣ် ပမ့ၢ်လဲၤမံ လ့အီၣ်တၢ်ဖဲနသုးကျၢ်ပူၤန့ၣ် မ့ၢ်တၢ်ဟူကလီၤယၤ, တဘၣ်, အခီၣ်လီၢ်အိၣ်နီၢ်ဆူတယၤနလဲၤကွၢ်န့ၣ်, ခီလၢနဆူပ့ၢ်န့ၣ်, နဂီၢ်ဝံၤလံမ့ၢ်ဧါ, မ့ၢ်ယၤနတၢ်ဃီ မ့ၢ်လဲၤခါယံာ်ယၤ မ့ၢ်ယၤနဝၢ်တဲလၢဝ့ၢ်လူၤခိၣ် လၢအကဒီးကျဲတၢ်လူၤခိၣ်န့ၣ်, နဝၢ်တုၤလၢန့ၣ်မ့ၢ်ယၤ, မ့ၢ်ယၤတၢ်ပျီနၤလၢတၢ်မၤ, မ့ၢ်ယၤန့ၣ်လၢ တလိၣ်ဃီပလဲၤမံန့ၣ် မ့ၢ်ဝံၤလဲၤကဲလီၤ, ဒီးလၢတလိၣ်ဃီယလဲၤဒိးကဲလိၣ်န့ၣ် အဝဲထံလီၤသံလဲကၠီလီၤ, ခံပာ်လၢလီၤလၢပလဲၤဘျီၣ်ထံပာ်နာ်က့ လီၤသံလဲကၠီ, လၢတၢ်ဖီလာ်လၢလၢ်န့ၣ်အိၣ်လၢၤဘၣ်နီၤ, လၢသုးကျိၤတိၤ, ကးမ့ၢ်လီၤထံယဲ ကၠီဃ့ၢ်ကးယဲန့ၣ် ပှၤယတဲတလီၤတံၢ်ဘၣ်န့ၣ် ကးထံၣ်တဲထံၣ်ယဲန့ၣ်, ဒီးနမ့ၢ်အိၣ်ဒီးအလဲၤဒၣ်လဲၤမၤပာ်အီၤ ကဲလီၤနဝၢ်ဖဲ အဝဲဒၣ်ထံတိၤန့ၣ် နဝၢ်တဲမ့ၢ်မ့ၢ်ကျိၤမ့ၢ်ယၤ, နဝၢ်လၢမ့ၢ်လိၣ်န့ၣ်, မ့ၢ်ယၤမ့ၢ်အိၣ်လဲၤတကုာ်, နဝၢ်ဖဲအဃၢၤန့ၣ်, ဖဲပလဲၤမံလၢညါန့ၣ် ဖဲနတိၢ်ဒၣ်သရၣ်ဂၤ, ဖဲတိၢ်ဒၣ်သရၣ်ဂၤန့ၣ်လီၢ်န့ၣ်, နဝၢ်မ့ၢ်တိၢ်န့ၣ်, မ့ၢ်ယၤန့ၣ် လၢဝဲပာ် နဝၢ်တဲက့ၤလၢတၢ်လူၤခိၣ်ယၤန့ၣ်န့ၣ် လၢကျဲန့ၣ်မ့ၢ်တဲ, နက့ၤကၠီၤလၢပျီဝါကဲန့ၣ် အဝၤဘီၣ်ဒီးတကျဲ, အတၢ်ဘီၣ်န့ၣ်, လၢနတဲနၤ, တၢ်မ့ၢ်တ့ဒဲန့ၣ်, တၢ်ကတဲဒၣ်တၢ်ဒူၣ်ပံၤထွဲဒ်သိးလၢ, မ့ၢ်လဲၤအိၣ်ဒီးဝံစ့မိၢ်ဒုးဒၣ်တပာ် အိၣ်လၢတၢ်ခိၣ်တၢ်ဃၢၤကွၢ်တဖျါဘၣ်န့ၣ် မ့ၢ်မ့ၢ်ယၤတဲဘၣ်နၤယဲန့ၣ် ဒီးပှၤအဒဲဒီး အဒဲဒီး အတဲအပူၤလဲၤဘၣ်ဒီး အပူၤပ့ၤဆွံလဲၤလဲၤ အဝဲလီၢ်လၢ်လီၤထံၣ်န့ၣ် တုၤလၢဟီၣ်ခိၣ်ဒ့န့ၣ် လၢကီၢ်ဒ့န့ၣ်လီၤ. အဝဲနၤသ့ၣ်အကူၣ်ဆှါအံၤ အမၤဟိဒ်ပူၤကၠူပူၤကၠူလၢကျဲပာ်ဟဲဒူၣ်န့ၣ် ကွၢ်ကၠူၣ်ဒၣ်ဒ်ဒၣ်ဒ် အဝဲအကွၢ်ကၠူၣ်ဒၣ် အဝဲပကတဲလဲၣ်နီၤ ပကတဲဒ်သိးလၢပကမၤအီၣ်ဖဲဒဲးဒီး တဲကံၣ်တဲဝါဒၣ်လၢ မုၣ်ကီၢ်ယဲၢ် မုၣ်ကီၢ်လၢထံကီၢ်ဆၢ တဲသ့န့ၣ် ဒ်သိးလၢ နအိၣ်လၢ ကစၢၢ်ကလိပျါဒီး တနံၣ်ညါနကဆဲးအီၣ်ထုကၢ် နမၤကၢ်လဲၣ် တၢ်အိၣ်တၢ်ဆိးကၢ်လဲၣ် တဲပျးကွၢ်စဲးဖိယၤနီၤ နဲဒၣ်န့ၣ်ပှၤယိယိဖိလီၤ နပှၤတၢ်ကူၣ်ဒိၣ် ကူၣ်ဒိၣ်ဝဲ တၢ်ကူၣ်ဒီးတလိၤပသံးဘၣ် မ့ၢ် အလိၤဒိၣ်ဒိၣ်ဘၣ် နကဲတဲဘၣ်ကဲ ယဃုာ်တလီၤလၢယလဲၤဖဲးန့ၣ် အမံၤလၢတၢ်အုၣ်တၢ်သွၣ်အါယဲ မုၢ်တနံၤအဘုဘၣ်ထီၣ်ကမၣ်ကအီၣ်ယဘုကိးယဘုန့ၣ် နတဲပိၢ်လၢနတဲမၤတၢ်လၢယတဲဝံၤလံ ပတဲထုယိ တဲထုကၢခါ ထုကၢခါခံခါ တဲဒီးထုယိ ဒ်သိးလၢနကကွဲမုာ်ဘၣ် အဝဲဒၣ်တမုၢ်တကိးလၢအအိၣ်ထံကီၢ်ဆၢ နကကွဲမုာ်ဘၣ် နကတဲပျးယၤလဲၣ် ဒ်သိးလၢတၢ်လီၢ်ယၤန့ၣ် အဝံစ့မိၢ်နတဲဆူနၤတၢ်ချၢ နကတဲကွၢ်စဲးဖိ အဝဲတဲယၤလဲၣ် တဲမ့ၢ်တဲန့ၣ် တဲမ့ၢ်ဘၣ်ဘၣ်န့ၣ် တဲစံၣ်ဃုလၢကၢ်သၢတၢ်တဲအီၤ အဝဲတဲပိာ်မုၣ်ဘၣ်လီၤ နတဲလၢအဃ့အီၣ်န့ၣ်ကွၢ်တၢ်လၢ မ့ၢ် နန့ၣ်ပှၤညီယၤန့ၣ်ယၤ ကွၢ်မနၤ တဲဘၣ်သးကွၢ်လိနၤယၤ အိၣ်ကွၢ်လိဂၤလၢယၤဃီဒီး တဲယၤပှၤကွၢ်လိဒၣ် တၢ်ဘျုးဒိၣ်မးလီၤ ယကတဲမးလၢတၢ်ဘျုးဖးဒိၣ်လီၤ တၢ်တဟါညါအံၤ မ့တမ့ၢ်ဟဲဃီၤလၢ ကၠီသ့ၣ်ဃံအိၣ်ဘၣ်ဒီး ဖံဒဲးအိၣ်ဘၣ်ဒီး ယဒီကရီတဘ့ၣ်တကဲထီၣ်ဘၣ်နီၤ ယဒီတဘ့ၣ်န့ၣ် ယအဲၣ်အီၤဒိၣ် ယတကိးဟ့ၣ်ပှဲၤစီယၤက့လီၤ ဒီးဒ့ဖိမူဒါပာ်လီၤတ့ၢ်န့ၢ်ယၤတဘ့ၣ်က့ တၢ်တဘ့ၣ်န့ၣ်ခီန့ၣ် ယမါဟးလၢပှၢ်ပူၤဒီးအကၠီဝဲ ဘၣ်မနုၤလီၤ အဃိသတးန့ၣ် ပကတဲမးလၢတၢ်ဘျုးကဲကၠီသ့ၣ်ဃံ တဲကတၢၢ်က့ၤနၤဒ် အဝဲဒီးတဟါညါဒုး အဝဲဒၣ် ယပုၢ်ယဝဲၢ်နီၤ အဟဲအိၣ်ယၤ ယလဲၤပိာ်ကၠိန့ၢ်အီၤ ဝံၤလီၤဟဲအိၣ်ယၤတုၤ ယအဲၣ်ဒိး ဒိလိာ်ခိၣ်လိာ်ကွဲဒီးတကဲးနီၤ ဒ်သိးလၢအဝဲဒၣ် ကတဲလၢအဝဲအတဲဒၣ်တအဲၣ်သ့ယဲဘၣ် ဒ်သိးလၢအတညီနုၢ်လၢအဝဲဒၣ် မ့ၢ်တၢ်မ့ၢ်အကျီၢ်န့ၣ်ဘၣ်နီၤ ဝံၤဒံးကကျီၢ်န့ၣ်ဘၣ်နီၤ အတညီန့ၣ် အတဲဒၣ်တအဲၣ်သ့ မ့ၢ်တၢ်ချၢနတဲကျၢၤခံဘၣ် နတဲထံၣ်မၤဝဲခံထံၣ်ခံထံၣ်ဒံးဘၣ်ဝဲ အ တမိၣ်န့ၢ်ဝဲတၢ်ချၢခံနဟူးထီၣ်ချုးဘၣ် အဝဲန့ၣ်ဒီးတဟါညါဒီးတမ့ၢ်လၢ အဝဲန့ၣ်လီၢ်ခံကတၢၢ်န့ၣ် အဝဲဒၣ်မုၣ်ကီၤသ့ၣ်နီၤ အဝဲဒၣ်လၢယဝဲၢ်အိၣ်ကွဲဒီး ပဒိၣ်ခိၣ်ကွဲဒီး ပတ့လၢအဝဲဒၣ်စီၤနိအဒီကီၢ်တဘ့ၣ် ပတ့ဘၣ်က့ၤဘၣ်ကီၢ်န့ၣ် အလီၢ်ခံကတၢၢ်န့ၣ် ပကတဲဒီး အဝဲဒၣ် ဒီပုၢ်ဒီဝဲၢ်တမုၢ်တကိးဒ်ကိးဂၤဒဲးနီၤ ကိးအိၣ်ဆူၣ်အိၣ်ချ့ဘၣ်လၢအဟံၣ်ဖိဃီဖိဒီး မ်ယွၤဆိၣ်ဂ့ၤဘၣ်သ့ၣ်ကိးဒံကိးဂၤန့ၣ် ယဆိၣ်ယတဲဘၣ်သုလၢယသးဒီဖျၢၣ်ညါလီၤနီၤ တၢ်ဘျုးဒိၣ်မးနီၤ နၤလၢဂ့ၤ ကဲလဲၤန့ၢ်လံသ့ၣ်ညါအံၤ